စဲးမး, ဟါလံ. ပှၤသရၣ်ဒ့ဒ့အီၣ်တပှၢ်န့ၣ်, ပှၤခိၣ်မၤနီၣ်တချ့ဘၣ်, ဟါလံ ဟါလံ. အဝဲန့ၣ်ဖဲခရံာ်အိၣ်ဖျဲၣ်လၢဖီတကါထၣ်န့ၣ်, လၢပပှၤသးစၢ်ဟဲအီၣ်မ့ၤလံဒ်ဒ်, ပှၤရဲၣ်ဟဲလၢကအီၣ်ဒၣ်လဲာ်လဲၣ်လီၤ, ကတီၤဃာ်သးဟုဖၢ, ရဲၣ်ဒံဂၤဟုဖၢထံဆါလီၤဘၣ်ရဲၣ်, ကပုၢ်အီၣ်လဲၤလၢ်လဲၣ်န့ၣ်, လၢန့ၣ်ပထီၣ်မုၢ်ပှၢ်, အဝဲအံၤန့ၣ် ထီၣ်ညၣ်, ထီၣ်ညၣ်, ပထီၣ်မုၢ်ပှၢ်လၢဒံသၣ်လဲၣ်, တၢ်မ့ၢ်ဘၣ်သုနီတစဲး ကၠီက့ခိၣ်, အီၣ်မ့ၤခီန့ၣ်, အီၣ်မ့ၤလၢနီတစဲး ကၠီက့ခိၣ်လီၤ, လၢပထီၣ်မုၢ်ပှၢ်လီခီဝဲ ပထီၣ်မုၢ်ပှၢ်, ဝဲမူတိၢ်, ဝဲဆီညၣ်, လၢန့ၣ်ဟီထီၣ်ညၣ် လၢပပှၤသးစၢ်ဟဲအီၣ်မ့ၤ, တဟဲတလၢာ်ဒံးဘၣ် ဟဲက့ၤ ဟဲက့ၤအသၢဂၤဒ်လီၤ, လၢတၢ်ဝါလၢန့ၣ်ခီဒ်န့ၣ်, ပသးဝံၣ်ဒၣ်လံ ညါက့ၤပကအီၣ်မ့ၤဝံၤမး ပက့ၤဘါယွၤ,